အဝဲတၢ်ပြၢကအိၣ် ယကစးဒီးသု, တၢ်ပြၢကအိၣ်ခါန့ၣ်, နီၤ, ကနၣ်ကွၢ်ဒီးနီၤ, တၢ်ပြၢကအိၣ်တခါ ကဟ့ၣ်ဒီးအီၣ်ပြၢနသုခီနီၤ, အီၣ်မ့ၢ်န့ၢ်တၢတဂၤန့ၣ် ဘၣ်သ့ၣ်ကန့ၢ်ဘၣ်တပီၢ်ဧါ ခံပီၢ်ဧါ, နာ်က့အီၤဒီး မ်လၢတၢ်ပြၢန့ၣ် ကစးထီၣ်စံလဲၣ်အီၤ ပကလၢတၢ်ဆၢကတီၢ်မ့ၢ်အိၣ်နီၤ. အဝဲတနံၤညါအံၤန့ၣ် ဖဲအီၣ်ဝဲဒၣ်လဲၤဖဲသိနီၤ, အဝဲဒီဒိၣ်နီၤ, လၢဘီဒိၣ်ဖိနီၤ, သုပရ့သးသ့ၣ်တဖၣ်နီၤ သုမ့ၢ်အဲၣ်ဒိးအီၣ်ဒီးအီၣ်သ့လီၤနီၤ, သုမ့ၢ်ဟဲဒ်သုအီၣ်ဘၣ်လီၤ. ပြးပြးပြး, ခဲအံၤန့ၣ် ပကစးထီၣ်အီၣ်လီၤ. ကဲအီၣ်လီၤနီၤ, နကွၢ်ဒီးဒုးဒံးလၢကျိးဝံၤ, ကဲအီၣ်အီၣ်, ယၤလီၤ, တဲပှဲၤပှဲၤအီၣ်ဘျဲနီၤ, မ့ၢ်ဘၣ်အီၣ်လၢနီၤ, အံၤတၢ်တဒူၣ်အံၤအီၣ်လၢတဲဝဲ, မ့ၢ်မ့ၢ်ယၤ, ယကွၢ်လီၤဒ်ဒီဒူၣ်ဝဲ ဒီဒူၣ်ဒံး ဘီဒိၣ်ဖိလၢလၢအသးဒ် လၢဖးသိလ့ၣ်ဖးဒိၣ်တခွးဝံၤလီၤ. အါတက့ၢ်ပှၤအီၣ်ပၠးပှၤညီလၢ တၢ်အီၣ်လၢဂၤဝဲ ပအီၣ်လၢလဲၤဖးသိ, နီၢ်ကီၢ်အီၣ်လၢကိးကံလၢ်လၢတၢ်လီၢ်ခံန့ၣ် ကိးကံလၢ်လၢ အသုသ့ၣ်ညါအီၣ်ဝဲဘၣ်. နကးအီၣ်မ့ၢ်ပသၢဝါသၣ်ဒီး သုးက့ခံကိးဝဲယလဲၣ်, ကိးမ့ၢ်ဒိၣ်ဒီး တကိးစံပြံ, မ့ၢ်ဧါ, စံပြံ, လ့လ့လ့ ဟဲဆ့ၣ်နီၤအီၣ်လ့, အီၣ်မ့ၢ်ဝံၣ်န့ၣ် ဟဲဆ့ၣ်နီၤအီၣ်သ့နီၤ လ့လ့, လ့န့ၣ်မၤတၢ်အိၣ်တဖှဲးဒံး, မၤတၢ်တနီၤအီၣ်တနီၤလီၤ, ဝၢ်လီၤ ဘျဲၣ်ဘျဲၣ်မးဒီး, ဘျဲၣ်မဲာ်ဆှးလၢမုၢ်နၤ, ဘျဲၣ်ဝဲ, အံၤအဝဲအီၣ်မ့ၢ်ဝံၣ်န့ၣ် ဒိတၢ်အီၣ်မူမ့ၢ်အါန့ၣ် အီၣ်ဘၣ်အါလီၤအံၤ, ဖုဒၣ်အီၣ်ဝံၤဧါ, မ့မ့ၢ်ယၤ, ဘၣ်ပသၢဝါသၣ်သုတအီၣ်နီတဂၤ, ခဲမဟါဒီး, ခဲမဟါဒီးဝဲပတပီၢ်နီၤ. လ့တဂၤငီၤဒီးခိၣ်ဘၣ်ယဲလဲၣ် မဲာ်ဆှးဒီးထံၣ်, ဒိၣ်ပိာ်ခွါန့ၣ် မဲာ်ဆှးယဲနၤ, ဘီဒူဖိ, ဘီဒူဖိတအီၣ်ဘီဒူဖိ, ယဘၣ်ကဆိကမိၣ်သးလၢပကိးဒီးဘီဒူဖိဘၣ်လီၤဝဲန့ၣ်, အီၣ်ဒၣ်လၢကျိးပူၤအံၤ ထံဆၣ်, ကွၢ်ပယီၤလၢ view city အီၣ်ဘၣ်ဧါ, နကိးယၤလီၤလၢဖဲသိန့ၣ်, ပဲလီၤနီၤ, ကညီကျိာ်တအိၣ်အံၤဘၣ် အိၣ်ပဲဃါ, ပှၤကိးဝဲပဲဃါလီၤ, ဟဲဝဲလီၤ ဟဲဝဲလီၤ ဟဲအီၣ်, လၢန့ၣ်ယၤလဲၤလိာ်ဒီး, အီၣ်ဟဲ, မၤဒံးတဂ့ၤ အီၣ်, အံၤအဝဲတၢ်ပြၢကအိၣ် ယကစးဒီးသု တၢ်ပြၢကအိၣ်ခါန့ၣ်, နီၤ, ကနၣ်ကွၢ်ဒီးနီၤ, တၢ်ပြၢကအိၣ်တခါ ကဟ့ၣ်ဒီးအီၣ်ပြၢနသုခီနီၤ, အီၣ်မ့ၢ်န့ၢ်တၢတဂၤန့ၣ် ဘၣ်သ့ၣ်ကန့ၢ်ဘၣ်တပီၢ်ဧါ ခံပီၢ်ဧါ, နာ်က့အီၤဒီး မ်လၢတၢ်ပြၢန့ၣ် ကစးထီၣ်စံလဲၣ်အီၤ ပကလၢတၢ်ဆၢကတီၢ်မ့ၢ်အိၣ်နီၤ, သုပြၢမုာ်ဧါ, ကိးပြၢဒၣ်န့ၣ်နီၤ ပယၤ, ပတဲအဒိ မ့မ့ၢ်တဂၤ, မ့မ့ၢ်ခီနီတဂၤတဘိၣ်န့ၣ် ဘၣ်အီၣ်လၢာ်တဘိၣ်, တဂၤလီၤဘၣ်အီၣ်, အီၣ်နၢမ့ၢ်ဆိဂၤန့ၣ်, မ့မ့ၢ်တဂၤခံပီၢ်န့ၣ်ခံပီၢ်, အီၣ်ဘၣ်, ပပှ့ၤဒီးအီၣ်အီၣ်ဘၣ်လံ, ဘျီဒီး, လၢန့ၢ်ပၠးလၢ, လၢက့ပၠးဒီး ဘၣ်ပြၢနီၤ ပုၢ်ဒၣ်နီၤ, နပြၢကန့ၢ်ဧါ, နပြၢ, နမၤစၢ်ဘိ, ပြၢမ့ၢ်ဧါ တပဲၣ်ဒုးအါလၢအဒုးနီၤ, အါဘၣ်နီၤ, အီၣ်ကၢ်ဒ့ၣ်ဝဲ, မ့ၢ်ဝဲလဲၣ်, မ့ၢ်တပဲၣ်, တပဲၣ်န့ၣ် မ့ၢ်ဘၣ်တဘိၣ်န့ၣ် ယတဲန့ၣ်ဟီ, ခီနီတဘိၣ်မး, အီၣ်ဝဲတဝံၣ်ဘၣ်ဒုး အပၢ်လၢပသီကီးသၣ်, လ့ၣ်န့ၣ် ဘၣ်မၤလၢအပှၢ်လ့ၣ်န့ၣ်, လၢအဒိၣ်တခါ, လၢနီတနံၤ, နီတနံၤဘၣ်မ့ၢ်ပြၢ ပကဟဲပြၢဖဲလီၤမးနီၤ, ပကဟဲပြၢအီၣ်ခီနီ, ခီနီမးနီၤယၤ, ဆိကမိၣ်သးလၢနတအီၣ်လၢၤဘၣ်, လၢ ထံအံၤဝဲအီၣ်ညီနုၢ်, အီၣ်ညီနုၢ်လၢဖဲသိးဒ်အံၤ အဝဲသ့ၣ်ညါမး, ပှၤအီၣ်ဝဲဒၣ်လၢကိးကံလၢ် ပှၤအီၣ်ဝဲ, အီၣ်ဘဲဧါ, အီၣ်ဘဲရၤနီၤ, အီၣ်ဘဲရၤန့ၣ် ဘၣ်ဒိတၢ်ဂီၤမူမ့ၢ်အါနီၤ, တၢ်ဂီၤမူဒိပူၤမ့ၢ်ဧါ, ကိးဂၤဒဲးလီၤ, ဘၣ်ဒိတၢ်ဂီၤမူကိးဂၤဒဲးလီၤ, ဒိတၢ်ဂီၤတၢ်ဂီၤမူ, အဝဲမုၢ်ဂၤဖါတံၢ်နီၢ်ကၠီကၠီသရၣ်သရၣ်မုၣ်, အဝဲကွၢ်နသုတၢ်ဂီၤမူ, လၢအံၤ ဘၢစံးနီၤ, ဘၢစံးတဂၤမဲာ်ဆှးစဲး, ပှၤဒၣ်မုၣ်နီၢ်အိၣ်လံဧါဒီး, မုၣ်နီၢ်အိၣ်လံဧါ, မ့မ့ၢ်ယၤ, နမဲာ်ဆှးယဲ ဝၤမဲာ်ဆှးမ့ၢ်အိၣ်လၢမုၣ်နီၢ်လီၤ. တဲဖိသၣ်ခွါန့ၣ် အကဲ, နကိးယၤလဲၣ်, ဖုစံဃံ, ဖုစံဃံ, ဖိသၣ်ခွါန့ၣ် ဖုစံဃံ, နဖိစံဃံအိၣ်လံဧါ, နဖိစံဃံအိၣ်လံဧါ, အိၣ်ဒံးဘၣ်နီၤ, ဝၤမ့ၢ်ဘၣ်ပြၢ, ယကစးလၢတဂၤ, ဝၤမ့ၢ်ဘၣ်ပြၢခီနီၤနီၤ အီၣ်ဘူးမ့ၢ်ဧါ, ယကနၤ, ယဆိကမိၣ်ဒီးနၤဒီးကန့ၢ်တၢ်ယကွၢ်ဒီး, အီၣ်ပြၢခီနီၤ, အီၣ်ပြၢခီနီၤန့ၣ် ပကဘၣ်မၤလၢမိၢ်ဂ့ၤသၣ်လီၤ. ဒီးမိၢ်ဂ့ၤသၣ်ဘၣ်အီၣ်ဝဲတကဲးကဲးအံၤ, ခီနီၤ, အီၣ်ပြၢခီနီၤလၢအီၣ်ပြၢခိရံယါမးမးန့ၣ် နသုကမၤ, ဝဲမၤဒ်အီၤလၢ X2 လီၤမး, လၢအဆူၣ်ဒူၣ်န့ၣ်လီၤ. ဘၣ်အဝဲကဲဝဲဒၣ်ဘၣ်ကွၢ်န့ၢ်လၢပှၤဖိသၣ်ဂီၢ်ယဲနီၤ, ပှၤပြၢဒၣ်န့ၣ်, ခိရံယါမးလၢန့ၣ် အဝဲအီၣ်ဝဲတန့ၢ်အီၤမး, အဃိန့ၣ် အဝဲမၤခီနီၤ, နမၤမၤခီနီၤလီၤမ့ၢ်ဧါ, ပုၢ်ဒါမၤခီနီၤဒီး နဘၣ်ကွၢ်န့ၢ်နသုပုၢ်ဒါဂီၢ်ယဲဒီး နသုပုၢ်ဒါအိၣ်တဂၤဒီး ဘျဲးလီၤလံဧါ, ယတဲနသုလံ, အဝဲအံၤကိးညါလၢဆံးဆံးဟဲမၤစၢၤနသု, ဝဲဆံးယၤယၤမ့ၢ်နီၤဆံး, ယၤအီၤမဲာ်ဆှးဂ့ၤ, အဝဲ, အီၣ်မ့ၢ်နၢၤလီၤ, နဝဲ, အီၣ်အါနီၤ, အီၣ်အါဒိတၢ်မူ, ဒိတၢ်မူအါလီၤနီၤ, ဒိတၢ်မူဘှီး မ့မ့ၢ်ဒိတၢ်မူဘၣ်ဒိနီၤ, ဘၣ်မ့ၢ်ယၤန့ၣ် ဘၣ်မၤဒူလိာ်သးစဲး, ဝဲသးတဖှဲးဒီး, လဲၤဖဲသိးဒီးကဘၣ်ခံဘိၣ်ဖးဒိၣ်ညါ, ခံဘိၣ်ဖးဒိၣ်န့ၣ် လၢအသုဂီၢ်န့ၣ် ထးမဒါလီၤဝဲဒၣ်, ဖျိးလံဧါ, ဖျိးလံ, အီၣ်အါ, ကဲအဝဲ, နသုအီၣ်တၢ်ဝံၤလံအဃိန့ၣ် သုက့ၤဆ့ၣ်နီၤဖိစဲးဒီး က့ၤဆ့ၣ်နီၤဖိလီၤ စံးဘျုးစံးဖှိၣ်ပှၤလၢကွၢ်တၢ်သ့ၣ်တဖၣ်, စံးဘျုးစံးဖှိၣ်, ကဲ မုၢ်ဂၤကတဲလဲၣ် မုၢ်ဂၤကတိၤစံးဘျုးစံးဖှိၣ်ဒၣ်လဲၣ်, အဝဲဒၣ်ခဲအံၤဒီးပအီၣ်ဝံၤလံနီၤ, ဒီးပှၤလၢ ဟဲကွၢ်ပတၢ်ဂီၤမူသ့ၣ်တဖၣ်နီၤ, ဟ့ၣ်ဂံၢ်ဘါသ့ၣ်တဖၣ်နီၤ, စံးဘျုးဘၣ်နီၤ, ဒီး ဖဲကၠံမုၢ်ကျဲတဂၤတဖျၢၣ်န့ၣ်သ့ၣ်သ့ၣ်လီၤနီၤ, အဃိသတးန့ၣ် ပှၤလၢကွၢ်တၢ်သ့ၣ်တဖၣ်ဒီး စံးဘျုးဘၣ်သုထီဘိနီၤ, အဝဲဆူမဲာ်ညါန့ၣ် အဝဲဆၢလၢအသုကဟ့ၣ်ဂံၢ်ဘါအါထီၣ်န့ၣ်နီၤ, ဘၣ်ဘၣ်တစဲးဖိဒီးနီၤ, bye bye, bye bye.